စဝၤဒံခး ဂီၤနံၤဟါလၢအဂ့ၤ FC လီၤအဲၣ်ဒီး ပရံးသးအဒိၣ်တၢ်ဂ့ၢ်ကိးဂၤကိးဂၤနီၤ. ကဲတနံၤညါအံၤ ပဟဲတိလိာ်သးလံနီၤ. ဘၣ်ဆၣ်လီၤတနံၤညါအံၤ ယကဟဲတဲပျးလီၤဝဲ ပှၤထိပှဲၤတခါနီၤ. တနံၤညါအံၤ အဝဲ 7 လပိုင်း ကီၤလၤဝါထီၣ် 29 သီနီၤ. ဘၣ်ဆၣ်ဒီးတၢ်ထိပှဲၤအိၣ်လၢ ONE လူၤဖံနံၤလၢဘီကီးနီၤ. အဝဲ တၢ်ထိ ONE လူၤဖံနံၤ 71 နီၤ. တၢ်တဝီညါနီၤ. ဘၣ်ဆၣ်လီၤ တၢ်တဝီညါ ပှၤကညီဖိန့ၣ် ထိတဂၤလီၤနီၤ. ပှၤကညီလၢအဝဲဒ်သိးလၢကီၢ်ပယီၤကျါန့ၣ် ဟဲထီၣ်ထိ တထိလၢၤဘၣ်နီၤ တၢ်တဝီညါနီၤ. ဘၣ်ဆၣ်ဒီးပှၤကညီဖိလၢယိၤကီၢ်တပၤဝဲနီၤ, လၢညါခါအမံၤဒိၣ်သၣ်ဒိၣ်က့ၤလီၤ. တၢ်မ့ၢ်သးအဟဲထိလၢညါတဝီန့ၣ် ဆိက့ၤနီၤ. ဘၣ်ဆၣ်ဒီးပှၤကညီဖိအမံၤလၢ အဝဲ ယီၢ်ဒီအဲနီၤ, ယီၢ်ဒီအဲန့ၣ် ဒ်သိးလၢစီလံအူက့ၤလီၤ, ထိတပှၢ်တၢၢ်လီၤ. အဝဲ ဆဲးထူတပှၢ်တၢၢ်နီၤ, တဂုာ်ခံဘၣ်, လဲၤမဲာ်ညါလဲၤလဲၤလီၤ. တူၢ်သံတူၢ်ဆါသးကဲဒ်သိးလၢစီလံအူက့ၤလီၤနီၤ. ဘၣ်ဆၣ်ဒီးပှၤကညီဖိဒုး အခါဒီးထိမံၤဒိၣ်လီၤအါမးနီၤ. မ့ၢ်ဝံၤဒီး ပှၤကညီလၢယိၤကီၢ်ပၤဒီး လဲၤထီၣ်မဟါတဂၤန့ၣ် ဒီးစီလံအူသ့ၣ်တဖၣ်န့ၣ် မၤစၢခါနီၤ, အဝဲ ဆနးနီၣ်နီၤ, နီၣ်အီနီၤ, ဒီးစီလံအူနာ်က့ ဆနးနီၣ်အီက့ၤတဖၣ်, တၢ်တဝီညါန့ၣ် ONE လူၤဖံနံၤ 71 တၢ်တဝီညါန့ၣ် ပာ်ဝဲ ယီၢ်ဒီအဲတဂၤလီၤနီၤ. ယီၢ်ဒီအဲတဂၤအခိၣ်ဃိန့ၣ် ပဆိကမိၣ်ဒီး ပကလဲၤဟ့ၣ်ဂံၢ်ဘါပှၤကညီဖိနီၤ. အိၣ်လၢကီၢ်လါတဂ့ၤ, အိၣ်လၢ ယိၤကီၢ်တပၤ လၢကစၢၢ်ခိၣ်လၢတပၤနာ်က့ဒီး ပှၤကညီဖိဒ်သိးသိးလီၤနီၤ. ထိဖဲလဲၣ်ဘျီလံဒီး ပဆိကမိၣ် ပကလဲၤဟ့ၣ်ဂံၢ်ဘါစၢၤနီၤ. ဘၣ်ဆၣ်ဒီးအဝဲကလဲၤထီၣ်ထိ အမံၤဒုမံၤဒိၣ်ဒ်အဝဲဒ်သိးလၢအဝဲ ဆီၣ်စ့ၣ်စံနီၤ, မွဲထၣ်စ့ၣ်စံ, တၢ်တကျါန့ၣ် ထိဘျဲလံနီၤ, ပှၤတဂၤန့ၣ်နီၤ, ထိမံၤဒိၣ်ယဲၢ်, မ့ၢ်တဟါညါဒုး အကလဲၤထိတတဲာ်လီၤ. အကလဲၤထိဝဲဒ်သိးလၢအဝဲ ONE လူၤဖံနံၤန့ၣ်နီၤ, မ့ၢ်အနၢၤတနၢၤန့ၣ် တဲတဘၣ်ဘၣ်နီၤ. ပဆိကမိၣ်ဒီး ပပှၤကညီဖိဒ်သိးလၢ ပကလဲၤဟ့ၣ်ဂံၢ်ဟ့ၣ်ဘါစၢၤနီၤ. မ့မ့ၢ်ကန့ၣ်ဒီး အဝဲဒ်သိးလၢ အိၣ်ခိးကွၢ်လၢဒ်သိးလၢဂီၤနီၤ, လၢဂီၤမုၢ်ဟါလီၤနီၤ, မုၢ်ဟါလီၤအဝဲ သီၣ်ကၢ်နီၤ, ဝါစူး မုၢ် 5 နံၤ မုၢ်ဟါလီၤ, 7 နၣ်ရံၣ်ဘျဲၣ်ဘျဲၣ်န့ၣ် အဝဲ စးထီၣ်အဝဲ ကထဲးထီၣ်စိာ်ဝဲနီၤ. အခိၣ်ဃိန့ၣ် ဆိကမိၣ်ဒီး မ့ၢ်သ့မ့ၢ်ဘၣ်ဒီး အိၣ်ယံာ်အအိၣ်ဘူးဒီး ပကလဲၤဟ့ၣ်ဂံၢ်ဟ့ၣ်ဘါစၢၤနီၤ. အကဲယီၢ်ဒီအဲနီၤ, ယီၢ်ဒီအဲအဝဲအခါမံၤလၢအဝဲ ကဲအီၣ်စးမလံနီၤ. ယဆိကမိၣ်မ့ၢ်တကမၣ်ဒီးကဘၣ်တၢ်တခါန့ၣ်လီၤနီၤ. ဘၣ်ဆၣ်ဒီးအဝဲကလဲၤထီၣ်ထိဝဲ မုၢ် 5 နံၤမုၢ်ဟါလီၤန့ၣ်ဒီး နးနးပှၤပှၤ, ကဲ ပကလဲၤဟ့ၣ်ဂံၢ်ဟ့ၣ်ဘါစၢၤတကီၢ်နီၤ. ဘၣ်ဆၣ်ဒီး ယတဲလၢပှၤကညီဒီး ပကွၢ်တၢ်ဖိဒီး လၢပှၤကညီဖိအိၣ်ဒီးပိၢ်ဖိဒီးအိၣ်က့ၤနီၤ, ယကလဲၤတဲဝဲလၢပိၢ်တစဲးဖိနီၤ. အိၣ်ဆိလါစဲးကိးဂၤနီၤ, လၢနံၤဒါယိာ်ဝဲပှဲၤမ့ၤဘါတခါနီၤ, ပှဲၤမ့ၤအိၣ်တခါဒီး ONE လူၤဖံနံၤန့ၣ် အဝဲ သီၣ်ကၢ်နီၤ, သီၣ်ကၢ် ကဲဂၤလီၤပာ်နီၤနီၤ, အဝဲ ONE လူၤဖံနံၤန့ၣ် 70 လၢာ်နီၤ, လဝီဒါယိာ်နီၤ, ဟဖျိးပူၤစီၤမူလၢ အဝဲပယီၤခီၣ်ဂီၢ်တဖၣ်နီၤ, ပာ်ဒၣ်အံၤနီၤ, အဝဲပာ်ဝဲလၢသဲၣ်ခီၣ်ဂီၢ်တဖၣ်နီၤ, သဲၣ်ခီၣ်ဂီၢ်တဖၣ်နီၤ အမံၤလၢ ယီၢ်ဒွဲနီၤ, ယီၢ်ဒွဲကဲအီၣ်စးမလံနီၤ. မ့မ့ၢ်နီၢ်သိး နၢသဟၢသဲး ဟဖျိးပူၤစီၤမူလံာ်မ့ၢ်အဃိကၠိနီၤ, ဟးလံာ်ဖံးဂဲၤဖံးဘၣ်စၢၤနီၤ, ကိးဂၤဒဲးနီၤ, လၢနီၢ်သ့ဒီး ဟဖျိးပူၤစီၤမူဒီး လၢပယီၤခီၣ်တဖၣ်ဂ့ၤ, လၢသဲၣ်ခီၣ်တဖၣ်ဂ့ၤ မ့ၢ်မီၢ်လီၤနီၤ, ဟဖျိးပူၤစီၤမူမီၢ်လီၤ, လၢနီၢ်သ့မ့ၢ်ဂၤတဂၤတဝီနီၤဒီး ဝဲစီလံအူ နၢနီၤ နီၢ်ကအီနီၤ, မ့ၢ်ဝဲဒီး မၤစၢခါလၢသဲၣ်ခီၣ်ဂီၢ်တဖၣ်နီၤ, လၢမဲၢ်ဟီၣ်စီၤနီၤနီၤ, အဝဲနီၢ်ကအီက့ၤလီၤန့ၣ်ဂၤ, ဆဲးတဝီနီၤ, အပာ်ဝဲဒၣ် လဂၤသၣ်လီၤနီၤ, အဝဲယီၢ်ဒွဲကဲအီၣ်စးမလံလဂၤနီၤ, အမံၤထီမ့ၢ်လဂၤယိာ်ဝဲ သီၣ်ကၢ်နီၤ, အသီၣ်အသီၣ်, ကိးလၢအသီၣ်အသီၣ်ကဲဂၤနီၤ, 7 နၣ်ရံၣ်တခီနီၤ မစါနီၤ ဝဲထဲးထီၣ်စိာ်နီၤ, လၢ ONE လူၤဖံနံၤနီၤ, ကဲ နၢသဟၢသဲး မ့ၢ်အနၢၤဧါ လၢနၢၤဧါသံယဲနီၤ, လၢနီၢ်ဘူးသံ, ဟဖျိးပူၤစီၤမူမီၢ်ကဲ, ဟမလံာ်ဖံးဂဲၤဖံးဘၣ်ဆၢလၢ ကိးဂၤဒဲးနီၤ. မ့မ့ၢ်ကန့ၣ်ဒီး အခါဒီး ယတဲလၢအဝဲပိၢ်ဂီၤပူၤန့ၣ် ဘၣ်ဆၣ်ဒီးပှၤကွၢ်တၢ်ဖိဒီးအိၣ်လဲၣ်, ပှၤဂ့ၢ်ဃံပာ်တၢ်န့ၣ်ဝဲ, ပှၤလၢကီၢ်ပယီၤဒ်လၢပယီၤသ့ၣ်ပာ်ခဲလၢာ်နီၤ, ကတဲဘၣ်ဒီးပယီၤတစဲးဖိနီၤ, ကဲ မင်္ဂလာပါခင်ဗျာ။ ကဲ ဒီနေ့တော့ ကျွန်တော်က ဟိုဥစ္စာ လက်ဝှေ့ပွဲတစ်ပွဲလောက် ဟိုဥစ္စာ လာပြောပြပေးမယ်နော်။ အခု ကျွန်တော်တို့ ကရင်နော်။ ဒါပေမဲ့ ဟိုဥစ္စာ ကရင်ဟာ ကျွန်တော်တို့ မြန်မာနိုင်ငံက ကရင်လည်း ရှိတယ်။ ဒီး စံယမါကယံာ်လၢစံယဲၢ်, ဒီတပတ်ကျတော့ ဟိုစား ဝမ်လူဖီနံ သောကြာနေ့နီၤ, ဝမ်လူဖီနံ 71 အကြိမ်နီၤ, အခုက ဟိုစား သောကြာနေ့ညနေမှာ ဟိုစား ถ่ายทอดสดမ့ၢ်နီၤ, ဟိုစား ထိုးတော့မ့ၢ်နီၤ, အခုကျွန်တော်တို့ဒီ ကရင်တယောက်နီၤ, တောင်ပေါ်ကကရင်နီၤ, တောင်ပေါ်ကရင် ဟိုစား ယီၢ်ဒွဲနီၤ, ယီၢ်ဒွဲကၠီၣ်စံမလံနီၤ, ကျွန်တော်တို့ ဟိုစား အားပေးကြမ့ၢ်နီၤ, ဘာဖြစ်လဲဆိုတော့ ဟိုစား ကျွန်တော်တို့ စောလင်းဦးလည်း ဒီ ဟိုစား တောင်ပေါ်က တောင်ပေါ်သားတွေ အားပေးကြတယ်ပဲနီၤ, အခုတည်း တောင်ပေါ်သားသွားထိုးတယ်ဆိုတော့ ကျွန်တော်တို့ ဟိုစား ဒီမြန်မာနိုင်ငံကရင်တွေလည်း ကရင်ပဲဖြစ်ဖြစ် မြန်မာတစ်နိုင်ငံလုံးရော သွားအားပေးကြမ့ၢ်နီၤ, နိုင်တာမနိုင်တော့မသိဘူး, အခုကျွန်တော်တို့ ဟိုစား ယီၢ်ဒွဲ သောကြာနေ့ညမှာထိုးမယ်နီၤ, တပွဲပဲပါတော့တယ် ဟိုစားကရင်နီၤ, မြန်မာနိုင်ငံက ဒီညတော့ ဒီပွဲတော့မပါတော့ဘူးနီၤ, အခုက ဟိုစား ထိုင်းနိုင်ငံ ဟိုစားကရင်ပဲပါတော့တယ်နီၤ, တပွဲပဲနီၤ, နိုင်လားမနိုင်မသိ ကျွန်တော်တို့တတွေလည်း ကဲအားလုံးအားလုံးနီၤ, သွားပြီးတော့အားပေးကြမယ်နီၤ, အားပေးအားယူကြမယ်နီၤ, okay, ဒီလောက်ပဲနီၤ, ကဲ မ့မ့ၢ်ကဲန့ၣ်ဒီး အခါအံၤဒီး ယတဲတၢ်ဝံၤလံ, ဘၣ်ဆၣ်ဒီးဝဲပှၤကညီဖိ, ပှၤကညီဖိလၢယိၤကီၢ်တပၤနာ်က့, လၢပယီၤကီၢ်တပၤဒ်သိးသိးဒီး, ကဲ ပပှၤကညီဖိဒ်သိးသိးလၢဟီၣ်ခိၣ်န့ၣ် ကဲ ဒ်သိးလၢ ယီၢ်ဒွဲကလဲၤထိ วันศุกร์နီၤ, သောကြာနေ့ မုၢ်ယဲၢ်နံၤမုၢ်ဟါလီၤတဟါန့ၣ် နၤသ့ၣ်ပှၤသ့ၣ်နီၤ, ပကလဲၤဃံဘၣ်တကီၢ်နီၤ, ထိလၢကဒုလီၤနီၤ, ယဆိကမိၣ် မ့ၢ်နဲၣ်ဒီး ပသးခုအိၣ်ယံၤမ့ၢ်ယၤ, ကဲ တဲဖဲ ပတဲနာ်က့အါခီလီၤနီၤ, အါထီၣ်ခီလီၤ, ကဲ နၤနၤပှၤပှၤ ပကလဲၤဃံဘါစၢၤ ယီၢ်ဒွဲ နီတပြဲၤဖိနီၤ, ကဲ မ့မ့ၢ်ကန့ၣ်ဒီး ကဲ တမူတကိးလၢအကွၢ်ယတၢ်ဂီၤမူ, တမူတကိးလၢ ဟံးဃံဘါယၤ, ယစံးဘျုးစံးဖှိၣ်ဘၣ်နသုတလၢာ်တကၠီဘၣ်နီၤ, okay, FC ကိးဂၤဒဲး နမၤသ့အီၣ်အိၣ်အိၣ်ဆူၣ်အိၣ်ချ့လၢကိးဂၤဒဲး, bye bye.